ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ်, ပသးအိၣ်တူၢ်လိာ်မုာ်ဒီးဆၢဂ့ၤဆၢဝါလိာ်ပသး, အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ခီဖျိလၢယၤဒီးဖုသီသံး ပတၢ်လီၤဂာ်လၢပှၤထံၣ်ပှၤလၢပကဲဝဲဒၣ် KTLA အပှၤ, ပကဲပှၤသုးက့ယဲၢ်လၢအဆီၣ်ထွဲဒၣ်ပှၤ KTL, KTLA အဃိဒီးတဟါညါပအဲၣ်ဒိးဒုးအိၣ်ထီၣ်ဝဲဒၣ်တၢ်သံကွၢ်လွံၢ်ပျံၤ ယဲၢ်ထံၣ်ဖိလၢပဖုသီသံးအဂီၢ်, အဃိဒီးဒ်သိးလၢကမျၢၢ်သ့ၣ်တဖၣ်ကဒိကနၣ် ဒီးကဆိကမိၣ်ဒၣ်ဝဲ, တၢ်စံးဆၢန့ၣ်တမ့ၢ်တၢ်လၢအဘၣ်ခဲလၢာ်ဘၣ်, ဒီးတၢ်စံးဆၢတမ့ၢ်တၢ်လၢအကမၣ်ခဲလၢာ်ဘၣ်, ဒိးသန့ၤထီၣ်က့ၤအသးလၢပှၤကွၢ်တၢ်ဖိသ့ၣ်တဖၣ် အတၢ်ပဲာ်ထံနီၤဖးအဖီခိၣ်န့ၣ်လီၤ. အဃိန့ၣ်ဒီး ပအိၣ်ဒီးတၢ်သံကွၢ်ယဲၢ်ဖျၢၣ် လၢတချုးဒံးလၢပလဲၤလၢတၢ်သံကွၢ်ယဲၢ်ဖျၢၣ်န့ၣ် ပသးအိၣ်ဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲအံၤပဖုသီသံးဒီး အဝဲတၢ်သံကွၢ်အံၤဒီး ယတတဲပာ်အီၤဘၣ်, နာ်က့ဒီးခီဖျိလၢအကဲပှၤသးပှၢ်ဒီး ယနာ်အီၤသ့လံတဂၤအဃိဒီး တၢ်သံကွၢ်ဒၣ်လဲာ် ယတတဲပာ်အီၤဒ်အံၤဒံးဘၣ်အဃိန့ၣ်ဒီး ပကကွၢ် အဝဲကဲဒၣ်ဒ်သိးတၢ်သံကွၢ်သတူၢ်ကလာ်တခါ, ဒီးယနာ်လၢအဝဲ ပတဲတ့ၢ်ဒ်ပတဲတ့ၢ်လံ နာ်က့ဒီး ယနာ်လၢအခီပညီဒီး လၢတၢ်သတူၢ်ကလာ်အဖီခိၣ်နာ်က့ဒီး အဝဲကပာ်ဖျါထီၣ်ဝဲဒၣ် တၢ်လၢအနၢ်ပၢၢ်ဝဲ ဒီးတၢ်လၢအသ့ၣ်ညါဝဲန့ၣ် မ့ၢ်ပအဲၣ်ဒိးတဲဘၣ်ဝဲဒၣ် တံၤဖိသကိးဖိသရၣ်သမါလၢအဒိကနၣ်တၢ်ကိးနီၢ်ဂၤဒဲးန့ၣ်လီၤ. ကဲ ခဲကဲဒီးတၢ်သံကွၢ်တၢဖျၢၣ်န့ၣ် ပအဲၣ်ဒိးစံးဒ်န့ၣ်လီၤ. ပဟဲက့ၤမၤသီထီၣ်က့ၤတၢ်သံကွၢ်လၢကမျၢၢ် လၢဟဲနုာ်လီၤသံကွၢ်တၢ် comment တၢ် လၢသံကွၢ်ပှၤသ့ၣ်တဖၣ်အဂီၢ်, မ့ၢ်ဘၣ်တဲလိၤလိၤန့ၣ်ဒီး ပဒီပုၢ်ဒီဝဲၢ်တံၤဖိသကိးဖိလၢပှၤသုးက့ယဲၢ်သ့ၣ်တဖၣ် အါဒၣ်တၢ်တက့ၢ်, ပမ့ၢ်တဲတၢ်ကတိၤလၢာ်န့ၣ် ကဲ တၢ်သံကွၢ်တၢဖျၢၣ်န့ၣ် ကီၢ်သူလ့ၤ ပကိးလၢ KTL ကီၢ်သူလ့ၤ မ့တမ့ၢ် KTLA ကီၢ်သူလ့ၤသုးမုၢ်ဒိၣ် ဟဲအိၣ်ဖျါထီၣ်ဝဲန့ၣ်န့ၣ် နထံၣ်လၢအဘၣ်, နထံၣ်လၢအဘၣ် မ့တမ့ၢ်ဟီမ့ၢ် အတဘၣ်ဘၣ်လဲၣ်. အဝဲန့ၣ်ပအဲၣ်ဒိးတၢဖျၢၣ်, နထံၣ်လၢ KTLA ဟဲအိၣ်ထီၣ်န့ၣ် မ့ၢ်တၢ်လၢအဘၣ် မ့တမ့ၢ်တၢ်လၢအတဘၣ်ဘၣ်လဲၣ်. သံကွၢ်န့ၣ် ကဲ တၢ်ဘျုးလီၤ. တၢ်သံကွၢ်အိၣ်ဒီးတၢ်စံးဆၢအိၣ်လီၤ. အကမၣ်အဘၣ်ဒီး တၢ်သံကွၢ်န့ၣ် နဘၣ်စံးဆၢလီၤမး. ဒ်သိးပှၤပာ်လီၤနၤထါဒီးနဘၣ်ဖီၣ်လီၤ. ပှၤပာ်လီၤနၤတၢ်သံကွၢ်ဒီးနဘၣ်စံးဆၢလီၤ. အဃိန့ၣ်ဒီးတၢ်ဆၢကတီၢ်မ့ၢ်ပသးအိၣ်ဒီးစံးဘျုးစံးဖှိၣ်ဘၣ် ပကညီဖိ ထံဖိကီၢ်ဖိကမျၢၢ် ကယဲၢ်ကညီဖိအိၣ်လၢတၢ်လီၢ်ကီၢ်ပူၤဒဲးလၢထံချၢကီၢ်ချၢထံလီၢ်ကီၢ်ပူၤ ထံဂၤကီၢ်ဂၤ ထံဆၢကီၢ်ဆၢခဲလၢာ် ပမ့ၢ်ပှၤတကလုာ်ဃီ ဒီးအလီၢ်အိၣ်လၢပကဘၣ်အဲၣ်လီၤကွံလီၤသး ဒီးဖီၣ်လီၤစုမၤသကိးတၢ် လၢနီၢ်ခိနီၢ်သးခံမံၤခံထၢၣ်လၢပပှၤကလုာ်အဂီၢ်န့ၣ် မ့ၢ်ဖုသီသံးအတၢ်မုၢ်လၢ်ဒိၣ်အါန့ၣ်လီၤ. အဃိဒီး လၢတဟါအံၤဒီးတၢ်သံကွၢ်တဖျၢၣ်အံၤဒီး ဘၣ်မ့ၢ်ဂ့ၤကမၣ်မ့ၢ်ဂ့ၤ ဖဲအဲၣ်ဒိးစံးဆၢလီၤဒီး ဘၣ်ဆၣ်ဒီးမ့မ့ၢ်လၢဖုအသူၣ်ကံၢ်သးလဲဒီး သူၣ်တကံၢ်သးတကူလၢပှၤကလုာ်အဖီခိၣ်နီတဂၤ လၢအဒိၣ်တဂၤဒီးဖဲလၢအစံးတကါလီၤ. ဒီးပှၤကလုာ်မ့ၢ်သူၣ်ကံၢ်သးကူဒီး တူၢ်လိာ်လီၤ. မ့မ့ၢ်ဖုဒီး မ့ၢ်သံလၢပှၤဂၤတၢ်ကူၣ်ဝဲန့ၣ် သးမံလီၤ. မ့ၢ်တၢ်ဘၣ်ယွၤအသးလီၤ. အဃိန့ၣ်ဒီး ဖုဒီး တပာ်လီၤသးလၢသူၣ်ခံသးခံသူၣ်အၢသးသီလၢပှၤကလုာ်အဖီခိၣ်နီတဂၤဘၣ်. လၢအဒိၣ်တဂၤဖဲလၢအစံးတဂၤကိးနၤခဲလၢာ် တအဲၣ်ဒိး ထီဒုၣ်ထီဒါပှၤကလုာ်ပပှၤကညီန့ၣ် ပဘၣ်အဲၣ်လီၤကွံလိာ်ပသးလီၤ. ဒီးတၢ်သံကွၢ်တဖျၢၣ်အံၤန့ၣ် တၢ်လၢ KTLA န့ၣ် ပမ့ၢ်တဲလၢပှၤကညီအသိးဒီးမ့ၢ်ဒၣ် ကီၢ်သူလ့ၤအသုးမုၢ်ဒိၣ် ကီၢ်သူလ့ၤအသုးမုၢ်ဒိၣ်န့ၣ်ဒီး ယဲယထံၣ်လၢမ့ၢ်တၢ်လၢအဘၣ်လီၤမး. အဃိန့ၣ်ဒီး တမ့ၢ်တၢ်လၢအကမၣ်ဘၣ်. ပတၢ်ပၢၢ်ဆၢတၢ်ဂ့ၢ်မိၢ်ပှၢ်လၢပအဲၣ်ဒိး မုၢ်လၢ်ဒီးမၤန့ၢ်အီၤဒိၣ်ကတၢၢ်န့ၣ် ကီၢ်သူလ့ၤတၢ်သဘျ့ အဃိန့ၣ်ဒီးပကဘၣ်မၤန့ၢ်အီၤလၢ ပသုးမုၢ်ဒိၣ်အတၢ်သူၣ်ဒူသးဒူ ဒီးတြီဆၢပဒုၣ်ပဒါန့ၣ် ကီၢ်သူလ့ၤသုးမုၢ်ဒိၣ်ကဘၣ်မၤဝဲလီၤ တၢ်ဝဲန့ၣ်. အဃိန့ၣ်ဒီးတၢ်သ့ၣ်တဖၣ်အံၤန့ၣ် ဘၣ်မနုၤအဃိလၢယတဲလၢ ဘၣ်လဲၣ်န့ၣ် ယဃုသ့ၣ်ညါတၢ်စံၣ်စိၤတဲစိၤဒီးတၢ်လၢအလဲၤပူၤကွံာ်သ့ၣ်တဖၣ်န့ၣ် ဘၣ်ဃးသုးက့ယဲၢ်န့ၣ် ယဲကအိၣ်လၢသုးက့ယဲၢ်ပူၤလီၤ. ကအိၣ်ဖျဲၣ်ထီၣ်လၢသုးက့ယဲၢ်ပူၤ, ယဆီအံၤဆီဃီလၢသုးက့ယဲၢ်ပူၤ. ဒ်န့ၣ်အသိးန့ၣ်ဒီး ယဃုသ့ၣ်ညါ ပှၤကညီအမှံဒိၣ်ပှၢ်ဒိၣ်ခဲလၢာ်တဖၣ်န့ၣ် အါတက့ၢ်လီၤအိၣ်လၢသုးက့ယဲၢ်ပူၤလီၤ. ဝံတဘိၣ်မူစ့ၢ်ကီးအိၣ်ဖျဲၣ်ထီၣ်လၢသုးက့ယဲၢ်ပူၤလီၤ. ဝံမီလ့စ့ၢ်ကီးအိၣ်ဖျဲၣ်ထီၣ်လၢသုးက့ယဲၢ်ပူၤလီၤ. ဝံဖံနီၢ်စ့ၢ်ကီးအိၣ်ဖျဲၣ်ထီၣ်လၢသုးက့ယဲၢ်ပူၤလီၤ. လၢၢ်မုၢ်လၢၢ်ကီၢ်စ့ၢ်ကီးအိၣ်လၢသုးက့ယဲၢ်ပူၤလီၤ. မုၢ်ယဲၢ်ဖဲစ့ၢ်ကီးအိၣ်လၢသုးက့ယဲၢ်ပူၤလီၤ. ဖျါလၢသုးက့ယဲၢ်ပူၤလီၤ. ဒီးဒ်န့ၣ်အသိးဒီး ဝံလၢအအိၣ်ဖျဲၣ်လၢသုးက့ယဲၢ်ပူၤန့ၣ် ကတိၤဒိတၢ်, ကတိၤဒိတၢ်ဒီးတဲဝဲဒၣ် ဆီဖါကီၢ် အိၣ်အိၣ်လၢကျိသီခိၣ်တဘ့ၣ် တၢ်ထဲအဆူၣ်လ့ၤတက့ၢ်, ဒီးအကစၢ်ဘ့ၣ်အိၣ်အိၣ်လီၤ. အဃိန့ၣ် ဒ်န့ၣ်အသိးဒီး တသ့ၣ်ညါလၢပှၤလၢအဒုးအိၣ်ထီၣ်က့ၤ ပာ်ဖျါထီၣ်က့ၤ ကီၢ်သူလ့ၤသုးမုၢ်ဒိၣ်န့ၣ် မ့ၢ်ဝဲဒၣ် သုးခိၣ်ကျၢၢ်နၢၤဒါ, သုးခိၣ်ကျၢၢ်နၢၤဒါန့ၣ် မ့ၢ်ဝဲပှၤလူၤခီသီခိၣ်အသုးယံၤ, လူၤသီခိၣ်ထံမူခံ, လၢတၢ်န့ၣ်အဃိန့ၣ်ဒီး ယထံၣ်လၢ မ့ၢ်တၢ်လၢအဘၣ်လီၤ. ယထိၣ်က့ၤလၢဝံအကလုၢ်ကထါခဲလၢာ်, ယထံၣ်လၢအဘၣ်လီၤ. အဃိန့ၣ် တမ့ၢ်တၢ်လၢအကမၣ်ဘၣ်. ဒ်သိးပှၤကညီအထံအကီၢ်အံၤန့ၣ် ဒ်မိၢ်ပၢ်ဖံဖု စံၣ်စိၤတဲစိၤတဲဃာ်ဝဲန့ၣ် မံၤလၢခံကတၢၢ်န့ၣ် ကီၢ်သူလ့ၤလီၤ. ပှၤတကိးလၢကီၢ် KNU, ပှၤတကိးလၢ ကီၢ် BGF, ကီၢ် BGF န့ၣ် ပတနၢ်ဟူမိၢ်ပၢ်ဖံဖုစံၣ်စိၤဝဲလၢပဂီၢ်ဘၣ်. ကီၢ် KNU စ့ၢ်ကီး ပတနၢ်ဟူမိၢ်ပၢ်ဖံဖုစံၣ်စိၤလၢပဂီၢ်ဘၣ်. ကီၢ် DKBA နာ်က့ ပတနၢ်ဟူလၢပှၤစံၣ်စိၤ, ကီၢ် PC နာ်က့ ပတနၢ်ဟူမိၢ်ပၢ်ဖံဖုစံၣ်စိၤဘၣ်, စံၣ်စိၤဝဲလၢကီၢ်သူလ့ၤလီၤ. အဃိန့ၣ်ဒီး ကီၢ်သူလ့ၤအသုးမုၢ်ဒိၣ်န့ၣ် လၢကမၤန့ၢ်က့ၤကီၢ်သူလ့ၤတၢ်သဘျ့အဂီၢ်န့ၣ် ယထံၣ်လၢအဘၣ်လီၤ, တမ့ၢ်တၢ်လၢအကမၣ်ဘၣ်, ယထံၣ်ဒ်န့ၣ်လီၤ. အဃိန့ၣ်ဒီးပှၤဂၤဆိကမိၣ်လၢအဘၣ်ကမၣ်ဒီး ပှၤလၢကစၢ်သးဆၢတဲာ်လီၤ. မ့ၢ်ယဲဒၣ် ယသးပှၢ်န့ၣ် ယအိၣ်ဖျဲၣ်ဒီကတီၢ်လၢကီၢ်သူလ့ၤပူၤ ယအိၣ်ဒီကတီၢ်, ယဝံဘၣ်တၢ်စ့ၢ် ယကဲဘၣ်ထံဖိကီၢ်ဖိကမျၢၢ် ယလဲၤကဲဘၣ်ဝဲသးလၢညါစ့ၢ်. အဃိန့ၣ် ဒ်န့ၣ်အသိးန့ၣ်ဒီး ယတၢ်ပညိၣ်ခဲလၢာ် ယဝံတၢ်မုာ် ယတ့ၢ်ကူလီၤ ယမုၢ်လၢ်လၢကီၢ်သူလ့ၤအတၢ်သဘျ့လၢယပှၤကလုာ်အဂီၢ်. အဃိန့ၣ်ဒီး ကီၢ်သူလ့ၤအတၢ်သဘျ့ကန့ၢ်က့ၤအီၤ ကဘၣ်မ့ၢ်ကီၢ်သူလ့ၤအသုးမုၢ်ဒိၣ်ပာ်ဖျါထီၣ်အတၢ်သူၣ်ဒူသးဒူ ဒီးအတၢ်ဆီၣ်နၢၤမၤနၢၤက့ၤ တြီဆၢက့ၤအဒုၣ်ဒါလၢအမၤနၢၤအပှၤကလုာ်လီၤ. ယထံၣ်ဒ်န့ၣ်မး မ်ပှၤဂၤထံၣ်လံ တၢ်ဘျုးအဂ့ၢ်တဆၢ. အဝဲန့ၣ်န့ၣ် တၢ်သံကွၢ်ဟီဒီး အဝဲဒၣ်မုၢ်ကၢၢ်န့ၣ်န့ၣ် လၢအဘၣ်, ဒီးဘၣ်မနုၤလၢအဘၣ်လဲၣ်ဟီန့ၣ်ဒီး နတဲတ့ၢ်လံ ခီဖျိလၢနကွၢ်သဒါက့ၤဝဲဒၣ် မ့ၢ်ပှၢ်မ့ၢ်ဂ့ၤ တဘိၣ်မူအတၢ်ဟီမ့ၢ်ဂ့ၤ တၢ်စံၣ်စိၤတဲစိၤဒီး ခီဖျိဒီး နထိၣ်က့ၤကွၢ်က့ၤဒီး နတဲလၢအဘၣ်န့ၣ်လီၤ. မ့ၢ်ဘၣ်လံန့ၣ်ဒီး ခံထံၣ်တထံၣ်ဒ်ပတသံကွၢ်လၢၤ ဘၣ်မနုၤအဘၣ်လဲၣ်န့ၣ် နတဲဝံၤလံ အခီဖျိဒီး ခီဖျိလၢနက့ၤကွၢ်ဃုက့ၤတၢ်စံၣ်စိၤတဲစိၤ မိၢ်ပၢ်ဖံဖု ပှၤတၢ်ကွဲးနီၣ်ကွဲးဃါမ့ၢ်ဂ့ၤ အဝဲဒၣ် တၢ်စံးပာ်မ့ၢ်ဂ့ၤအဃိဒီး နတဲဝံၤလံ အဃိန့ၣ်ဒီး ပကလဲၤသၢထံၣ်တထံၣ် နမ့ၢ်ထံၣ်လၢအဘၣ်လံန့ၣ်န့ၣ် နအဲၣ်ဒိး ဟ့ၣ်ကူၣ်ဟ့ၣ်ဖး နအဲၣ်ဒိးဟ့ၣ်ကူၣ်ဟ့ၣ်ဖးဒီးဟ့ၣ်ဒီး ခီဖျိနအဲၣ်ဒိးကတိၤတၢ်ဒီး KTL ကီၢ်သူလ့ၤဖိ မ့ၢ်ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် နအဲၣ်ဒိးကတိၤတၢ်ဒ်လဲၣ် နအဲၣ်ဒိးဟ့ၣ်ဂံၢ်ဘါဒ်လဲၣ်. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒံးမး ယပှၤကလုာ်ခဲလၢာ် ယဆၢဒီးမုၢ်လၢ်လၢ ဒ်မ့ၢ်ပှၤလၢကၠီၣ်ကၠိကဝဲၤဒီးကဒုးနုာ်ကထံဒုးနုာ်ကီၢ်န့ၣ် မ့ၢ်မၤက့ၤဝဲဒၣ် မံၤတဖၣ်လၢကီၢ်သူလ့ၤသုးမုၢ်ဒိၣ်ဒီး ယအဲၣ်ဒိးဟ့ၣ်ကူၣ်ဟ့ၣ်ဖး ယထံၣ်လၢအဂ့ၤမး ဒီးဝံၤအလီၢ်ခံန့ၣ် အဂၤတထံၣ်န့ၣ် ယထံၣ်ဘၣ်လၢပှၤအါဂၤန့ၣ် တဲဝဲဒၣ်လၢ ကီၢ်သူလ့ၤအသုးမုၢ်ဒိၣ်လၢ သုးကျိၤနၢၤဒါန့ၣ် ဃုထၢထီၣ်ဝဲအခၢၣ်စးဒီးခိၣ်နၢ် ပှၤဘၣ်မူဘၣ်ဒါဒီးအသုးမုၢ်သံၣ်ဘိလၢထံဒိၣ်ကီၢ်ထံချၢကီၢ်ချၢန့ၣ် တမ့ၢ်တၢ်လၢအဖီသဲစးဘၣ်. အဝဲ ယနၢ်ဟူလၢပှၤတနီၤနီၤန့ၣ် တဲဝဲဒ်န့ၣ်မး တဲဝဲဒ်န့ၣ်အဃိန့ၣ်ဒီး ယဲယထံၣ်လၢတၢ်သ့ၣ်တဖၣ်န့ၣ်ဒီး ယထံၣ်လၢမ့ၢ်တၢ်လၢအဂ့ၤတခီ ဘၣ်မနုၤလဲၣ် တၢ်ပၢၢ်ဆၢနံၣ် 70 ဘျဲၣ်န့ၣ် ပတနၢ်ဟူဘၣ်လၢပှၤကညီ အသုးမုၢ်သံၣ်ဘိလၢ ရၤလီၤသးလၢဟီၣ်ခိၣ်ဒီဖျၢၣ်လၢကီၢ်တဘ့ၣ်ဘၣ်တဘ့ၣ် ပတနၢ်ဟူနီတဘျီ တနၢ်ဟူနီတဘျီဘၣ်အဃိန့ၣ် စးထီၣ်လၢဖုနၢၤဒါဒုးအိၣ်ထီၣ်ဝဲကီၢ်သူလ့ၤသုးမုၢ်ဒိၣ်န့ၣ် ဟူထီၣ်သါလီၤဖးဒိၣ်လၢဟီၣ်ခိၣ်ဒီဖျၢၣ်ကီၢ်မိၢ်ပှၢ်တဘျုးဘ့ၣ်အပူၤ democracy ထံကီၢ်န့ၣ် ကီၢ်သူလ့ၤသုးမုၢ်သံၣ်ဘိ ကီၢ်သူလ့ၤသုးခိၣ်သုးနၢ် ဖျါထီၣ်ဒီးဆၣ်ဒီးဖီအိၣ်လၢအမဲရကၤ အိၣ်လၢအီစထြ့လယါ အိၣ်လၢ Canada ပထံၣ်ဘၣ်ထီၣ် အဃိန့ၣ်ဒီး ယထံၣ်လၢ အဝဲမ့ၢ်တၢ်ထူၣ်ဟူးထူၣ်ဂဲၤထီၣ်က့ၤ ထံဂၤကီၢ်ဂၤအသူၣ်အသးလၢကထံၣ်ပှၤကညီ အတၢ်မိၣ်န့ၢ်သးလီ အတၢ်လိၣ်ဘၣ်နီၢ်နီၢ် အတၢ်ပာ်ဖျါထီၣ်သးတခါမး ဒီးဒ်န့ၣ်အသိးန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါ ကီၢ်သူလ့ၤသုးမုၢ်ဒိၣ်လၢ ဘၣ်တၢ်ပာ်လီၤလၢထံဂၤကီၢ်ဂၤစ့ၢ်ကီး ကဘၣ်အိၣ်မူလၢတၢ်ဘျၢတၢ်သိၣ်တၢ်သီ အိၣ်ကီၢ်ဖဲလဲၣ်တဘ့ၣ်န့ၣ် တဘၣ်မၤဘၣ်ဒိကီၢ်တဘ့ၣ်န့ၣ် အတၢ်ခွဲးတၢ်ယာ်ဘၣ်, တဘၣ်မၤဘၣ်ဒိကီၢ်တဘ့ၣ်န့ၣ် အတၢ်သိၣ်တၢ်သီဘၣ်. ဒ်အမ့ၢ်ပှၤတကလုာ်အသိးဒီး ကအိၣ်မူလၢတၢ်တီတၢ်လိၤ, တၢ်မ့ၢ်တၢ်တီ, ဒီးတၢ်ဂုာ်ဖံးဂုာ်မၤ, တၢ်ခွဲးတၢ်ဆှါ, ဒ်ကီၢ်တဘ့ၣ်အတၢ်သိၣ်တၢ်သီအသိး, တဘၣ်ဖီၣ်ဘၣ်, တဘၣ်မၤတၢၢ်တၢၢ်လီၤတၢ်နီတမံၤဘၣ်. ကယဲၢ်ပှၤလၢအကဲကီၢ်သူလ့ၤသုးမုၢ်ဒိၣ်လၢထံချၢကီၢ်ချၢလၢတၢ်လီၢ်ကိးပူၤဒဲးကိးတီၤဒဲးန့ၣ်, ကဘၣ်ရ့လိာ်မုာ်လိာ်သးဒီး ထံဂၤကီၢ်ဂၤအသုးမုၢ်သံၣ်ဘိ, ကဘၣ်ရ့လိာ်မုာ်လိာ်သးဒီးထံဂၤကီၢ်ဂၤအပဒိၣ်ပပှၢ်, ကဘၣ်ရ့လိာ်မုာ်လိာ်သးဒီးထံဂၤကီၢ်ဂၤအသရၣ်သမါ, ဒီးကဘၣ်ပာ်ဖျါပှၤကညီအတၢ်မုၢ်လၢ်သးလီ, ကဘၣ်ပာ်ဖျါပှၤကညီအတၢ်တီတၢ်လိၤ. တဘၣ်မ့ၢ်ပှၤလၢပူထီၣ်လီထီၣ်တၢ်, ပှၤမ့ၢ်ဆန္ဒပြန့ၣ်ဆန္ဒ, ပဝဲပှၤကညီပတဘၣ်ဆန္ဒပြ အီၤနီတဘ့ၣ်ဘၣ်. အဝဲပတၢ်သးလီ ပတၢ်မုၢ်လၢ်သးလီ လိၤလိၤလၢပသးလီ ပကီၢ်သဘျ့လီၤ, ပထံပကီၢ်ပကီၢ်သူလ့ၤတၢ်သဘျ့န့ၣ်, ထံဒိၣ်ကီၢ်လဲၢ်အပဒိၣ်ပပှၢ်အခိၣ်နၢ် ကြၢးကွၢ်ထံဆိကမိၣ်. အဃိန့ၣ်ဒ်န့ၣ် ပတၢ်ဂ့ၢ်ကီအံၤန့ၣ်, ပမ့ၢ်က့ၤကွၢ်က့ၤတၢ်ဂ့ၢ်ကီလၢ တၢ်ဒုးတၢတဘျီန့ၣ် ခံဘျီန့ၣ် ပှၤကညီဂုာ်ကျဲးစၢး ဒုးတၢ်ကလီၤ. အဃိန့ၣ်ဒီး ပှၤကညီဂုာ်ကျဲးစၢးဒုးတၢ်လၢ တၢ်ဒုးတၢတဘျီ လၢဟီၣ်ခိၣ်ဒီဖျၢၣ်န့ၣ် ပှၤကညီပာ် ကဲဃုသ့ၣ်ညါန့ၣ် ပှၤကညီပာ်, ဒီးတၢ်ဒုးခံဘျီစ့ၢ်ကီး ပှၤကညီပာ်, ဒီးပှၤကညီပာ်လၢတၢ်ဒုးဖးဒိၣ်အပူၤန့ၣ် တမ့ၢ်ပှၤထံကီၢ်ဖိတကလုာ်ဘၣ်, ပှၤဖးဒိၣ်တကလုာ် ဒီးဘၣ်မနုၤလၢ တၢ်တပာ်လုၢ်ပာ်ပှ့ၤပှၤလၢပမ့ၢ်ပှၤတကလုာ်လၢ အဖှဲးဝ့ၢ် ဒုးသကိးတၢ်လၢဟီၣ်ခိၣ်ဒီဖျၢၣ်န့ၣ် ဘၣ်မနုၤတၢ်တပာ်ပနီၣ်ပှၤဒီး ဟ့ၣ်ပှၤတၢ်ခွဲးတၢ်ယာ်လဲၣ်. ခီဖျိသးလၢ သုးမီၤစိရိၤ ဖဆဖလ မဆလ နဝတ နအဖ အတၢ်ဆီၣ်တံၢ်မၤနၢၤပှၤ လၢပအိၣ်လၢ ပကီၢ်သူလ့ၤပူၤန့ၣ် ဘၣ်မနုၤလဲၣ်န့ၣ် အဝဲဟံးကၠိဟံးကမီၤ ဒီးတီၣ်ထီၣ်ပဂ့ၢ်ကျိၤလၢပမ့ၢ်ပှၤသီလၢဟီၣ်ခိၣ်ဒီဖျၢၣ်, တီၣ်ထီၣ်ပဂ့ၢ်ပကျိၤလၢပမ့ၢ်ပှၤလံၣ်ပှၤလီ, တီၣ်ထီၣ်ပဂ့ၢ်ပကျိၤလၢပမ့ၢ်ပှၤ သမူသမျး, ပှၤကူၣ်ထီၣ်လီထီၣ်တၢ် တီၣ်ထီၣ်ပှၤန့ၣ်အဃိန့ၣ်ဒီး အဝဲ ပှၤလၢပှၤတီၣ်ထီၣ်တသ့ၣ်ညါဝဲ ဒီးဆိကမိၣ်လၢပမ့ၢ်ပှၤအဲၣ်ပှၤသီ, ဆိကမိၣ်လၢပမ့ၢ် ပှၤတတီတလိၤ, ပှၤဟံၣ်ပှၤဘျၣ် ပှၤလံၣ်ပှၤလီ ဆိကမိၣ်ဖးဒိၣ်. အဃိန့ၣ် ခဲအံၤန့ၣ် ကီၢ်သူလ့ၤအသုးမုၢ်ဒိၣ်လၢထံဒိၣ်ကီၢ်လဲၢ်န့ၣ် မ့ၢ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့ဒီး ကအဲၣ်ဒိးဟ့ၣ်ကူၣ်ဖးလၢ တၢ်လၢအဂ့ၤဒီးပဘၣ်မၤလၢအဂ့ၤလီၤ. တၢ်လၢအဂ့ၤပတဘၣ်မၤကဲအီၤဒီးတၢ်အံၣ်ဘၣ်. တၢ်လၢအဂ့ၤန့ၣ် ပမ့ၢ်မၤကဲဒီးတၢ်အံၣ်ဘၣ် တၢ်ဂ့ၤန့ၣ်ဂ့ၤတဂ့ၤ မ့မ့ၢ်တၢ်အီၣ်န့ၣ် မ့ၢ်နာ်က့ တၢ်ဝံၣ်တၢ်ဆၢန့ၣ် လဲၤဃာ်တၢ်အံၣ် ပှၤကညီအံၤ ထီၣ်အံၣ် မ့ၢ်ဂ့ၤနာ်က့ ပှၤအီၣ်တဘူၣ်ဘၣ်. အဃိန့ၣ်န့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဟ့ၣ်ကူၣ်ဟ့ၣ်ဖး ကီၢ်သူလ့ၤပှၤမၤသကိးတၢ်ဖိ လၢကီၢ်ပူၤကီၢ်ချၢ ထံလီၢ်ကီၢ်ပူၤထံဆၢကီၢ်ဆၢခဲလၢာ်န့ၣ် ကဘၣ်ဒုးနဲၣ်ဒိဂ့ၤတ့ၢ်ဘၣ်, ကဘၣ်မူတီတီလိၤလိၤ ဒ်န့ၣ်အသိးန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ကီၢ်သူလ့ၤအသုးမုၢ်ဒိၣ်ဒီး ကီၢ်သူလ့ၤအပဒိၣ်ပပှၢ်, ကီၢ်သူလ့ၤအပှၤတီခိၣ်ရိၣ်မဲ ယအဲၣ်ဒိးတဲဒ်န့ၣ်မး. အဃိဒီးယဆိကမိၣ်ဒ်မး, ယဆိကမိၣ်န့ၣ် အဝဲပှၤတဲယၤတဂၤ, ယတယၢၤမံၤပီသးဘၣ်, တဲဝဲဒၣ် န KTLA ခါန့ၣ် မၤသးဒ်လဲၣ်. ယတဲဒီး KTLA ဒီးအိၣ်လီၤ KTLA ဒီး KTLA ဒီးကီၢ်သူလ့ၤသုးမုၢ်ဒိၣ်အိၣ်လီၤသုးမုၢ်, ဒီးတနၢ်ဟူမးနတၢ်ထီၣ်နံၣ်စခါနီတဖျၢၣ်, တနၢ်ဟူမး နတၢ်ခါဒုးတၢ်ယၤတၢ်န့ၣ်, ယတဲတၢ်ဒုးတၢ်ယၤခါန့ၣ် အကါတကံဘၣ်, အကါကံလၢတၢ်မ့ၢ်တၢ်တီတၢ်ဘၣ် ဒီးပှၤကညီဒုးတၢ်နံၣ် 70 ဘျဲၣ် တနၢ်ဟူမးဒုးနံၣ်ထံဒုးနံၣ်ကီၢ်တဘျီ, တဲအီၤဒ်, လၢနနၢ်ဟူအဒုးနံၣ်ထံဒုးနံၣ်ကီၢ်တဘျီဘျီလံ, ဒုးတၢ်နံၣ် 70 နံၣ်, ယဲယတနၢ်ဟူနံၣ်, ကၠိဖျဲးထီၣ်လၢတၢ်ပၢၢ်ဆၢအသကိးအပူၤလီၤ. ယသးအိၣ်အနံၣ် 60 ဘျဲၣ် ယတထံၣ် ပှၤဒုးနံၣ်ထံဒုးနံၣ်ကီၢ်နီတဂၤဘၣ်. ဒ်ဘၣ်. အဃိန့ၣ် ခဲအံၤန့ၣ် KTLA အိၣ်ထီၣ် မ့ၢ်ဒၣ်တၢ် စှၤနံၣ်စှၤလါဒ်လီၤ. ဒုးတၢ်နံၣ်တနံၣ်မ့ၢ်န့ၣ် ခဲအံၤန့ၣ်မ့ၢ်က့ၤကွၢ်န့ၣ် အလၢန့ၣ် အဒိၣ် ဘၣ်မနုၤလဲၣ်န့ၣ် ဘၣ်မနုၤလဲၣ်ဒီးတသီၣ် ဘၣ်ခဲလီၤ ဝံအတၢ်ဖုကဆါ အသုးမုၢ်သံၣ်ဘိဒီး အပှၤထံဂၤကီၢ်ဂၤထံဖိကီၢ်ဖိ ဒီးကအဲၣ်ဒိးဟ့ၣ်ဂံၢ်ဘါလၢ မ်ကဝံသးစူၤ ဃုတၢ်ကူၣ်ဘၣ်ကူၣ်သ့လၢပတီၢ်ထီ, ဃုတၢ်သ့တၢ်ဘၣ်လၢပတီၢ်ထီ, ဃုတၢ်သိၣ်တၢ်သီလၢ တီတီလိၤလိၤ ပၢတၢ်ဆှၢတၢ် အဃိန့ၣ်ဒီး ပတၢ်ဂံၢ်တၢ်ဘါ ပတၢ်သ့တၢ်ဘၣ်မ့ၢ်လၢမ့ၢ်ပှဲၤန့ၣ် ပဖီၣ်လီၤစုပမၤသကိးတၢ်န့ၣ် ပက့ၤဆါအံၤပကီၢ်ဆၢသ့လီၤ တမ့ၢ်တၢ်ကီတၢ်ခဲ. ခဲအံၤန့ၣ် ပဆီၣ်ပဒုၣ်ပဒါတဖျီန့ၣ် ပဒုၣ်ပဒါထံၣ်ဆံးပှၤလၢပတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ပဒုၣ်ပဒါမၤသံပှၤလၢတၢ်ကူၣ်ဘၣ်ကူၣ်သ့, သုမ့ၢ်တနာ်သ့လၢပှၤဝံတကူၣ်န့ၣ် တက္ကသိုလ်ကျောင်း college အကၠိသ့ၣ်တဖၣ်န့ၣ် တၢ်တကိးလၢပှၤကညီအကၠိကိး, တၢ်ကိးလၢ နၢ်ဖးအကၠိကိး, ဒီးတကးမဲာ်ညါန့ၣ် ပှၤလၢလဲၤထီၣ်တက္ကသိုလ်ကျောင်းန့ၣ် ဘၣ်တၢ်ကိးန့ၣ် အမံၤလၢပယီၤကျိာ်, အူတနီၤ မီၢ်တနီၤ ဒီးတနီၤ မးတနီၤ, တၢ်တကိးလၢ ကၠီလၢနီၢ်လၢဖီလၢဖျါ တၢ်တကိးနါကၠိဝဲ. မ့မ့ၢ်ပှၤကညီနာ်က့န့ၣ် ဆီတလဲအမံၤကၠိပယီၤ, အဃိန့ၣ် ပယီၤပာ်ဖျါလၢဟီၣ်ခိၣ်ဒီဖျၢၣ်န့ၣ် ကွၢ်ပှၤကူၣ်ဘၣ်ကူၣ်သ့န့ၣ် ထဲပပှၤကလုာ်လီၤ. ပပှၤကူၣ်ဘၣ်ကူၣ်သ့ထဲ ပမၤလူၤမျိုးလီၤ, ကယံာ်လူၤမျိုးတအိၣ်ဘၣ်. အဃိန့ၣ် အဝဲဃ့တၢ်ခွဲးတၢ်ယာ်တၢ်သဘျ့ ပမ့ၢ်အီၤန့ၣ် တမ့ၢ်လၢအပဲဝဲသ့ဆှၢသ့လီၤ. အတဲဝဲဒ်န့ၣ် ပှၤနာ်လီၤ, ပှၤနာ်လီၤ. အဃိန့ၣ် ဒ်န့ၣ်အသိးဒီးတၢ်လၢပယီၤ သုးမီၤစိရိၤတဖုအံၤန့ၣ် အလံာ်တၢ်လီတၢ်န့ၣ် ပဆိကမိၣ်လၢ ပပှၤကလုာ်လၢအဂဲၤပျံၤဂဲၤဆှးလၢအပှၤကလုာ်တၢ်သဘျ့ဒီးထံ သဘျ့ကီၢ်သဘျ့ဂီၢ်ဒီး ကျၢကလီလၢသ့ၣ်ညါလီၤ. မ့ၢ်တသ့ၣ်ညါဒီး နၤတဘၣ်ဘၣ်. မ့ၢ်ယဲဒ်ယသးပှၢ်ဒီးယအဲၣ်ဒိးဟ့ၣ်ကူၣ်ဟ့ၣ်ဖးဟ့ၣ်ဂံၢ်ဘါ KTLA လၢအိၣ်လၢထံလီၢ်ကီၢ်ပူၤထံဆၢကီၢ်ဆၢ လၢကီၢ်ကိးဘ့ၣ်ဒဲးန့ၣ် ကပာ်ဖျါတၢ်မ့ၢ်တၢ်တီ, ကပာ်ဖျါတၢ်ဃူတၢ်ဖိး, ကပာ်ဖျါတၢ်အဲၣ်တၢ်ကွံ, ဒီးကဘၣ်မၤနၢၤတၢ်အၢတၢ်သီလၢအမၤတံာ်တာ်ပှၤခဲလၢာ်လီၤ. ယအဲၣ်ဒိးတဲဒ်န့ၣ် အဃိန့ၣ်ဒီး ဘၣ်ဃးလၢတၢ်ဟ့ၣ်ကူၣ်ဟ့ၣ်ဖးန့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးအီၤဒ်န့ၣ်. အဃိဒီး ပှၤလၢအတဲတၢ်ကတိၤလၢ KTLA အဂီၢ်မ့ၢ်, KNU အဂီၢ်မ့ၢ်, KNLA အဂီၢ်မ့ၢ်န့ၣ် ပတဲတၢ်ကတိၤဒ်ပမ့ၢ်ပှၤကညီဒ်သိးသိးန့ၣ် တလိၣ်လၢတဲတဲသီလီၤ. တၢ်လၢတၢ်တဲတဲသီတၢ်ပဲာ်ဒိၣ်ဃံလိာ်သးန့ၣ် တၢ်ဃူတၢ်ဖိးတအိၣ်မဲာ်ညါတၢ်ဟးဂူာ်ဟးဂီၤအါ ယအဲၣ်ဒိးတဲဒ်န့ၣ်. အဃိန့ၣ် KTLA လၢ အဝဲဘၣ်တၢ်ဒါလီၤဒီးဒုးဒီး ယတထံၣ်လၢၤဘၣ်. ဘၣ်မနုၤလဲၣ် တမ့ၢ်လၢယအဲၣ် KTLA လီၤဆီဒ်န့ၣ်တဘၣ်. ယအဲၣ်ယပှၤကလုာ်ကိးဂၤဒဲးလီၤ. မ့ၢ်ယအဲၣ်တသ့အီၤ, ဒီးယအဲၣ်ဒိးဟ့ၣ်ဂံၢ်ဘါဒီး တၢ်ဂၤလၢယမၤသ့အဒိၣ်ကတၢၢ်န့ၣ် တနွံတဘျီန့ၣ် ယသ့ၣ်နီၣ်ယပှၤကလုာ်တၢ်ထုကဖၣ်လီၤ. အဃိန့ၣ်န့ၣ် ယပှၤကလုာ်ခဲအံၤန့ၣ် တနီၤကျါအိၣ်လၢတၢ်ဃ့ၢ်မှံဟးဖျိးအပူၤ, တနီၤကျါအိၣ်လၢ ဟံၣ်တအိၣ်ဃီတအိၣ်, တနီၤကျါအိၣ်လၢ တၢ်ကွၢ်ဆၢၣ်မဲာ်တၢ်သံတၢ်ပှၢ် ဟံၣ်ဖိဃီဖိလီၤမၢ် ဘၣ်ဒိဘၣ်ထံး လီၤသးကညီၤဖးဒိၣ်ညါ. အဃိန့ၣ်ဒီး ယသးကညီၤဘၣ် ယပှၤကလုာ်ပှၤကညီဒိၣ်မး ယမၤတသ့ဘၣ်ဒီး သ့လီၤယဘါထုကဖၣ်တခါလီၤ. ဒီးတဲဝဲယွၤမၤစၢၤလီၤပှၤလၢအမၤစၢၤလီၤသး ပဘါထုကဖၣ်လၢအိၣ်ဃူအိၣ်ဖိးဒီး ကစၢ်မူတူၢ်အိၣ်ဃူအိၣ်ဖိးဒီး ပတၢ်ထုကဖၣ်ကဲထီၣ်လီၤဂုာ်စံးဘျုးလၢလၢကိးလီၤတကျါလီၤ. ဒီး ပတဲလၢအိၣ်ဃူအိၣ်ဖိးမၤသကိးက့ၤတၢ် မ့ၢ်တမၤဝဲဒီး မ့ၢ်နာ်န့ၢ်အဂံၢ်ဘါတဂၤတဂၤဒၣ်ဝဲန့ၣ်ဒီး မ့ၢ်လၢပတၢ်တဲခဲလၢာ်တဖၣ် ပတၢ်မ့ၢ်လၢခဲလၢာ်တဖၣ် ကဲလီၤလၢပှၤကျီဃဲၤလၢထံကျါအလီၢ်ကျါ မၤလၢသးဒ်န့ၣ်လီၤ. အဃိန့ၣ်ဒီး ပမ့ၢ်စးလီၤပထံပကီၢ်ဒီး ယက့ၤကွၢ်လၢပှၤကညီတၢ်စံးပာ်ပူၤ ပှၤတကလုာ်လၢအအိၣ်ဒီးတၢ်ဃူတၢ်ဖိးန့ၣ် အဒုၣ်အဒါပညိၣ် အန့ၣ်တၢ်စံးပာ်ပူၤတဲဝဲဒၣ် ပှၤကညီတၢ်စံးပာ် တမ့ၢ်ပှၤဂုၤပှၤဂၤတၢ်စံးပာ် ပှၤတကလုာ်လၢအအိၣ်ဒီးတၢ်ဃူတၢ်ဖိးန့ၣ် တဲဝဲအဒုၣ်အဒါပျံၤအီၤ မ့မ့ၢ်ပှၤတကလုာ်လၢအတၢ်ဃူတၢ်ဖိးန့ၣ် အဒုၣ်အဒါတပျံၤအီၤဘၣ်. ဒ်န့ၣ်အသိးန့ၣ်ဒီး တၢ်လၢတၢ်ဃူတၢ်ဖိးန့ၣ် မိၢ်ပၢ်ဖံဖုတဲဝဲ, ပမ့ၢ်ဃူအီၤန့ၣ်ပပိာ်လီၤ, ပမ့ၢ်ဃူအီၤပကစၢ်အိၣ်လီၤ တဲဒၣ်. အဃိန့ၣ်လၢ တၢ်သံကွၢ်ခံဆၢတဆၢန့ၣ် ယအဲၣ်ဒိးတဲဒ်န့ၣ်မး. အဝဲဒၣ် ဘၣ်ဃးလၢတၢ်ဟ့ၣ်ကူၣ်ဟ့ၣ်ဖး ခီန့ၣ်ဒီး KTLA လၢ အဲၣ်ဒိးပာ်ဖျါထီၣ်က့ၤထံကီၢ်ဝဲဒီးခိၣ်နၢ်ပှၤမၤသကိးတၢ်ကိးနီၢ်ဂၤဒဲး တၢ်ပမ့ၢ်အိၣ်လၢထံဂုၤကီၢ်ဂၤဒီး ပကဒိကနၣ်ထံကီၢ်တၢ်သိၣ်တၢ်သီ ပာ်ဖျါထီၣ်ပတၢ်လိၣ်နီၢ်နီၢ်ဒီးအိၣ်မူ ဒ်သိးပှၤဖးပှၤကဘၣ် ပှၤကထံၣ်ပှၤဒ်သိးလၢပလိၣ်ဘၣ်ထံကီၢ်နီၢ်နီၢ်န့ၣ် အဝဲန့ၣ်မ့ၢ်ဖုသီသံၣ် အတၢ်ဟ့ၣ်ဂံၢ်ဘါန့ၣ်လီၤ. ဒီးအဝဲဒၣ် နကတဲပၠးန့ၢ်ပှၤတခါလီၤ ဘၣ်ဃးလၢ KTLA ဟဲအိၣ်ထီၣ်ဒီး လၢနထံၣ်ဘၣ်လၢအတၢ်ဂံၢ်ဆူၣ်လီၤ ဂံၢ်ဆူၣ်ဘါဆူၣ်လီၤဆီလၢနဂီၢ်န့ၣ်အိၣ်တခါခါ ခီမ့ၢ်ဒီး ဒ်နမ့ၢ်ပှၤသးပှၢ်တဂၤ အဝဲ KTLA ဟဲအိၣ်ထီၣ်ဒီး KTLA လၢအမံၤဟူထီၣ်သးဖျါလၢနဂီၢ်န့ၣ်ဒီး တၢ်ဂံၢ်ဆူၣ်ဘါဆူၣ်န့ၣ် လီၤဆီလၢနဂီၢ်အိၣ်တခါခါ ဘျီန့ၣ်ဒီး တခါဝံၤလီၤန့ၣ် ပကသံကွၢ်တထံၣ်ဃီလီၤ. လၢအကတၢၢ်တထံၣ်ဃီန့ၣ်ဒီး နထံၣ်လၢ KTLA အတၢ်ဂံၢ်ဆူၣ်ဘါဆူၣ်န့ၣ်ဒီး တခါတဲပၠးန့ၢ်ပှၤတခါကသ့ဧါ. တဲပၠးန့ၢ်ပှၤတၢ်ဂံၢ်ဆူၣ်တခါ ဒီးတၢ်ဂံၢ်ဆူၣ်ဘါဆူၣ်တခါ ကသ့ဧါမ့ၢ်. ကဲ တၢ်တခါန့ၣ် ပကစံးဆၢဝဲဒၣ်ဘၣ်ဃးတၢ်ဂံၢ်ဆူၣ် KTLA အတၢ်ဂံၢ်ဆူၣ်န့ၣ် တၢ်တခါန့ၣ် ယထံၣ်ဘၣ်လၢဒုးအိၣ်ထီၣ်ဝဲဒၣ် အဒံၣ် အခီပညီ ထံဖိကီၢ်ဖိအတၢ်စၢပနီၣ်, ကီၢ်သူလ့ၤအတၢ်စၢပနီၣ် တၢတခါ, ခံခါတခါန့ၣ် ယထံၣ်ဘၣ်တၢ်ဂံၢ်ဆူၣ်န့ၣ် ခီဖျိလၢ ဟူးဂဲၤဒီး ဒုးသ့ၣ်ညါထံဂၤကီၢ်ဂၤ, လၢထံဂၤပာ်လီၤဝဲဒၣ် အတၢ်ရဲၣ်တၢ်ကျဲၤဒီး ပာ်ဖျါထီၣ်အတၢ်ပနီၣ်ဆူထံရူၢ်ကီၢ်စဲၣ်လၢဘၣ်ဃးလၢလီၢ်လၤတဖၣ်န့ၣ် အဝဲန့ၣ် တၢ်ခံခါန့ၣ်ယထံၣ်လၢမ့ၢ်ဝဲဒၣ် လၢယဂီၢ်န့ၣ် မ့ၢ်တၢ်ဂံၢ်ဆူၣ်တခါလၢကြၢးမၤမး ပကြၢးမၤဒ်သိး ပှၤကိးကလုာ်ဒဲးဟီၣ်ခိၣ်ဒီဖျၢၣ် ကသ့ၣ်ညါပှၤကထံၣ်ပှၤ လၢပအိၣ်ဒီးပတၢ်စၢပနီၣ် ပအိၣ်ဒီးပလီၢ်ပလၤ တၢ်ဝဲန့ၣ်န့ၣ် ယထံၣ်လၢကဲတၢ်ဂံၢ်ဆူၣ် ခံထံၣ်တထံၣ်န့ၣ် ယအဲၣ်ဒိးစံးဆၢတၢ်ဂံၢ်စၢ် တၢ်လၢတၢ်ဂံၢ်စၢ်န့ၣ် အဝဲကဲဘၣ်မနုၤလဲၣ်န့ၣ် မ့ၢ်ဝဲတၢ်ထုးဃၢတခါ, တၢ်ဂံၢ်စၢ်န့ၣ်မ့ၢ်တၢ်ထုးဃၢ, ပဟ့ၣ်အဒိ, အဃိန့ၣ် ခဲအံၤပကွၢ်က့ၤ KTLA ပှၤမၤသကိးတၢ်ဖိခိၣ်နၢ်, ပှၤကိးလၢသုးခိၣ်သုးနၢ်လံ, ပှၤကိးလၢပဒိၣ်လံ, မၤတၢ်လၢရူလၢတ့လံ, ဒီးမ့ၢ်ပှၤတီခိၣ်ရိၣ်မဲလံ, ပှၤသ့ၣ်တဖၣ်န့ၣ် ပနီၢ်သးတၢ်ဂံၢ်စၢ်အိၣ်တမ့ၢ်လၢကိးဂၤဒဲးဘၣ်. တၢ်ဂံၢ်စၢ်အိၣ်လၢမနုၤလဲၣ်န့ၣ် ပှၤသ့ၣ်တဖၣ်န့ၣ် တူၢ်တၢ်သနံးခီၣ်တၢ်တကဲဘၣ်. ဒီးမ့မ့ၢ်ဝဲဒၣ် သ့ၣ်အိၣ်အအိၣ်န့ၣ် တူၢ်ကလံၤသီဂီၢ်တန့ၢ်ဘၣ်အဃိဒီး ကလံၤမ့ၣ်အူအီၤန့ၣ်လီၤကပှၤအံၤ, န့ၣ် ကလံၤမ့ၣ်အူန့ၣ်လီၤကပှၤ, မ့မ့ၢ်ဘုန့ၣ် တူၢ်တၢ်တန့ၢ်ကလံၤအူဘီသိၣ်, အဃိန့ၣ်ဒီး တၢ်သ့ၣ်တဖၣ်န့ၣ် တမ့ၢ်လၢမၤသးလၢတၢ်ဆၢကတီၢ်ခဲအံၤ, မၤသးလၢပှၤကိးစူၢ်ကိးဃၣ်လီၤ. မၤသးလၢတၢ်ဘူၣ်တၢ်စူၢ်တၢ်နာ်ခဲလၢာ်အပူၤ, မၤသးလၢ သုးမုၢ်သံၣ်ဘိခဲလၢာ်အကျါ, ပှၤကိးကလုာ်ဒဲးအကျါမၤသးလီၤ. တမ့ၢ်ထဲ KTLA ဘၣ်. အဃိန့ၣ်ဒီးပှၤတနီၤနီၤ ဘၣ်သ့ၣ်သ့ၣ်ထံၣ်ဝဲလၢ KTLA ခိၣ်နၢ်န့ၣ် ဟးထီၣ်ကွံာ် ဒီးတဲတဲသီက့ၤ KTLA န့ၣ် တၢ်သ့ၣ်တဖၣ်န့ၣ်ဒီး KTLA ပှၤမၤသကိးအဖိတနီၤကျါ သူၣ်စၢ်သးစၢ် သူၣ်အဂီၢ်သးအဂီၢ်အိၣ်လီၤ. မ့မ့ၢ်ကဲအီၤဒ်ယသးတဟးဂီၤ ဘၣ်မနုၤလဲၣ်န့ၣ် နသးမ့ၢ်ဟးဂီၤန့ၣ်ဒီး နတၢ်မၤဟးဂီၤလီၤ. နတၢ်မၤမ့ၢ်ဟးဂီၤဘျီန့ၣ် နတၢ်မုၢ်လၢ်စ့ၢ်ကီးဟးဂီၤ. အဃိန့ၣ် တၢ်သ့ၣ်တဖၣ်န့ၣ် ပဘၣ်နၢ်ပၢၢ်ဆိအီၤတၢတခါ, တၢ်မၤသးဒ်တကလုာ်န့ၣ် မ့ၢ်ဝဲတၢ်ဂံၢ်စၢ်လီၤ. တၢ်ဂံၢ်စၢ်န့ၣ် ပမ့ၢ်ထံၣ်န့ၣ် တၢ်ဂံၢ်စၢ်ပဘၣ်မၤဆူၣ်ထီၣ်က့ၤလီၤ. အဃိန့ၣ်ဒီး ပထံၣ်ဘၣ် တနီၤကျါ က့ၤပိာ်အခိၣ်အနၢ်ခံ ကနၣ်တလိၤညါဟဲက့ၤကဒါအိၣ် ပထံၣ်ဘၣ်. တၢ်န့ၣ်ခီဖျိလၢ တၢ်လွဲညိၣ်ကွဲန့ၢ်ဒီးပှၤလၢအတဂၢၢ်တကျၢၤသ့ၣ်တဖၣ် ကဒံကဒါန့ၣ် ပမ့ၢ်က့ၤကွၢ်လၢမိၢ်ပၢ်ဖုအထးန့ၣ်တဲဝဲဒၣ် စံးဆူကဲးဆူဘၣ်ကဲး ဖီကွီၤနဒံးဘၣ်ပျၢ်လဲၣ် တဲဒၣ် ပကဘၣ်မ့ၢ်ပှၤလၢ မူထွဲမၤထွဲမိၢ်ပၢ်ဖံဖု အလုၢ်အထါတၢ်ဒိတၢ်တဲာ်န့ၣ်တဲဝဲ တ့ၢ်ဂၢၢ်ဂၢၢ်ဒံးဘျၢၣ်ကဆီ နသ့ၣ်ဝီက့ၤတၢ်တဘျီ ဒ်လဲၣ်ဂ့ၤဒ်လဲၣ် မ့ၢ်နစံးဆူကဲးဆူဘၣ်ကဲးဒီး ဖီကွီၤနဒံးဘၣ်ပျၢ်လဲၣ်. ဆဲးကတြၢ်နခီၣ်ခံခီန့ၣ် လၢအကတၢၢ်ခီၣ်ခံခီအိၣ်ကလီ အဝဲန့ၣ် မိၢ်ပၢ်ဖံဖုအတၢ်ဒိတၢ်တဲာ်အိၣ်ဘၣ်စၢၤလၢလၢထါခဲလၢာ်လီၤ. အဃိဒီးပအဲၣ်ဒိးတဲလဲၣ်န့ၣ် ပတဘၣ်ကွၢ်လၢပှၤတၢ်ဂံၢ်စၢ်ဒီး ပဂံၢ်စၢ်ထွဲအခံဘၣ်. ပှၤဖံသံဒီး ပတဘၣ်မၤသံပဖံဘၣ်. ပှၤဖံသံဒီးပဆိကမိၣ်လၢပဖံသံဃုာ်ဒီး တၢ်ဝဲန့ၣ်မ့ၢ်တၢ်ဆိကမိၣ်ကမၣ်. အဃိန့ၣ်ဒ်န့ၣ်အသိးန့ၣ်ဒီး ပဝဲကိးဒံကိးနီၢ်ဂၤဒဲးန့ၣ် လၢအမ့ၢ်ဝဲဒၣ် KTLA ထံဖိကီၢ်ဖိမ့ၢ်ဂ့ၤ, KTLA အသုးမုၢ်သံၣ်ဘိမ့ၢ်ဂ့ၤ, KTLA အပဒိၣ်ပှၢ်မ့ၢ်ဂ့ၤ, KTLA အခိၣ်နၢ်မ့ၢ်ဂ့ၤန့ၣ် ကဘၣ်ကွၢ်ထံကွၢ်ဆးတၢ် ဒီးကဘၣ်ဂဲၤဆၢထၢၣ်ဒီး ကဘၣ်ဖိးဃာ်ပျံၤန့ၣ်ကျၢၤကျၢၤ. ဒ်ဖုဘှီမုၢ်တဲဝဲဒၣ် ဖိသ့ၣ်လံၤသ့ၣ်ဧၢ, ဖိးဃာ်ပျံၤကျၢၤကျၢၤ လၢမုၢ်လံသီကကၢ်လီၤလီၤ တဲဒၣ်. အန့ၣ်ဖုဘှီမုၢ်တၢ်ဒိတၢ်တဲာ်အိၣ်တခါ လၢပှၤကညီတၢ်စံးဘၣ်လီၤ. ပှၤကညီ အဝဲအတၢ်အုၣ်က့ၤခီၣ်က့ၤစၢ်လၢမ့ၢ်သးကၠီဆှံန့ၣ် တဲဃာ်ဝဲ ဖိသ့ၣ်လံၤသ့ၣ်ဧၢ, ဖိးပျံၤကျၢၤကျၢၤ တဲဒၣ် လၢမုၢ်လံသီကကၢ်လီၤလီၤ. အဝဲတၢ်ကတိၤဒိလီၤ လၢဖိလံၤအဂီၢ်. အဃိန့ၣ်ဒီး KTLA န့ၣ် ယဲယထံၣ်လၢအဘၣ် ယထံၣ်လၢအဘၣ်, မ်လၢပှၤမၤတၢ်ဖိန့ၣ် အတဘၣ်အိၣ်တနီၤ, ပှၤမၤတၢ်ဖိန့ၣ်တဘၣ်အိၣ်, ပှၤမၤတၢ်လၢတၢ်လီၢ်ကိးပူၤဒဲးလီၤ, လၢတၢ်လီၢ်ကိးတီၤဒဲး ပှၤကိးကလုာ်ဒဲးအကျါလီၤ အမၤတၢ်ဘၣ်အိၣ်ကမၣ်. အဃိန့ၣ်ဒ်န့ၣ် တဘၣ်ထံၣ်လၢ KTLA န့ၣ် မၤတၢ်တဘၣ်ဘၣ်အဃိန့ၣ် ပပိာ်ခံတကဲး, ပှၤမၤတၢ်တဘၣ်န့ၣ် ပမ့ၢ်ကွၢ်လၢပပှၤကလုာ်အတၢ်လီၤမုၢ်လီၤဖးအကျါန့ၣ် မၤတၢ်တဘၣ်နီတဂၤ ပတဲစ့ၢ်ကီးလီၤ. KNU မၤမ့ၢ်ဘၣ်န့ၣ် ပှၤတလီၤဖး DKBA မၤမ့ၢ်တဘၣ်န့ၣ် တကဲထီၣ် မၤတၢ်မ့ၢ်ဘၣ်န့ၣ် တကဲထီၣ် BGF န့ၣ်, ဒ်န့ၣ်အသိးန့ၣ်ဒီး တၢ်မၤန့ၣ်အိၣ်လၢအဘၣ်ကမၣ်, ပမ့ၢ်ထံၣ်လၢ ကမၣ်ဝဲဒီးပဘၣ်မၤဘၣ်က့ၤ, ပမ့ၢ်ထံၣ်လၢအဂ့ၤဝဲ ပဘၣ်လိၣ်ထီၣ်က့ၤ. အဝဲန့ၣ် ပတၢ်မိၣ်ပၢ်သူၣ်မၤထါန့ၣ် တဲဒၣ် ဒွဲၣ်ထီၣ်ခဲခံတကိၢ်ဖီ, ကလံၤဘၣ်ဆူလဲၣ်တခီ, တဲဒၣ် ဒွဲၣ်ထီၣ်ခဲခံတကိၢ်ဖး, ကလံၤဘၣ်ဆူလဲၣ်တပၤ. တၢ်လၢကလံၤမ့ၢ်ဘၣ်ဂၤန့ၣ် အဝဲဖုကဲဂ့ၤ. အဃိန့ၣ်ဒီး ဘၣ်ဃးလၢ KTLA အတၢ်ဂံၢ်ဆူၣ်ဒီးအတၢ်ဂံၢ်စၢ်န့ၣ် ယအဲၣ်ဒိးတဲဒ်လဲၣ်, အတၢ်ဂံၢ်ဆူၣ်န့ၣ် တၢတခါန့ၣ် မ့ၢ်လၢ ဒုးအိၣ်ထီၣ်တၢ်ကရၢကရိထံဒိၣ်ကီၢ်လဲၢ် ဟီၣ်ခိၣ်ဒီဖျၢၣ်ထံၣ်သ့ၣ်ညါထီၣ်အီၤ တစဲးတစဲး, ဒီးအဆီတခါန့ၣ် ဒုးအိၣ်ထီၣ် ID ဒ်သိးတၢ်ကသ့ၣ်ညါထီၣ်ဝဲ ကီၢ်သူလ့ၤအတၢ်စၢပနီၣ် ပှၤကိးကလုာ်ဒဲး ကီၢ်ကီၢ်ပဒဲး စၢဃာ်စၢပနီၣ်အပှၤကလုာ် စၢပနီၣ်ဃာ်ထံဖိကီၢ်ဖိအတၢ်ပနီၣ်အိၣ်လီၤ. ဒ်ပမ့ၢ်ပှၤတကလုာ် ဒီးပထံပကီၢ်အိၣ်လံကီၢ်သူလ့ၤ ဒီးပတၢ်စၢပနီၣ်အတူၢ်နီတခါန့ၣ် နသးမၤဒ်လဲၣ်. အဃိန့ၣ် ဒ်န့ၣ်အသိးဒီး ကဲခဲအံၤ ပအဲၣ်ဒိးဟ့ၣ်ဂံၢ်ဘါဒီးတခါနီၤ, အဲၣ်ဒိးဟ့ၣ်ဂံၢ်ဘါသီတခါန့ၣ် ခဲအံၤန့ၣ် ပတၢ်စၢပနီၣ်လၢ ကီၢ်သူလ့ၤအပဒိၣ်ဒုးအိၣ်ထီၣ် ID တခါ ခဲကီးအံၤန့ၣ် KNU မ့ၢ်မၤထီၣ်တခါန့ၣ် မ့ၢ်တၢ်လီၤဖးလီၤ. အဃိန့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် တုၤဆူတၢ်မၤနၢၤဖီတၢၣ်တသ့ဘၣ်. KNU မ့ၢ်မၤတမျိုး, KTLA မ့ၢ်မၤတမျိုး, မ့ၢ်တၢ်လဲၤတီၢ်ဒံး, ယအဲၣ်ဒိးတဲတၢ်လဲၤခီဖျိတၢ်ဃုသ့ၣ်ညါတခါ, ဖဲ 2013 န့ၣ် ဦးသိန်းစိန် ပၢဒံးတၢ်အစိၤ, ဦးသိန်းစိန် ပၢဒံးတၢ်အစိၤန့ၣ် ပှၤမၤပံးခါဆဲဝံၤန့ၣ် အဝဲဃ့ထီၣ်ဝဲဒၣ် တယံာ်ခါစၢ်, ကယဲၢ်ပှၤဖီၣ်တၢ်စုကဝဲၤ ဃ့ထီၣ်ဝဲတယံာ်ခါစၢ်, တၢ်ဝဲန့ၣ် ယလဲၤဃုသ့ၣ်ညါလၢဝံၤတပူၤ, အဝဲအအီလိာ်တီၢ်ပဒိၣ်တဲန့ၣ် တဲဝဲဒၣ်ဒ်လဲၣ်, ပှၤဆှၢထီၣ်ဝဲဒၣ် တယံာ်ခါစၢ်, အဘျီန့ၣ် တၢ်ပၢၢ်ဆၢဖိလၢအလီၤဖးဒ်သိးပဟ့ၣ်အဒိ KNU, PC, အဝဲခဲန့ၣ်ခါ KTLA အီၤတအိၣ်ထီၣ်ဒံးဘၣ်, အိၣ်ဝဲဒၣ်ဒ်သိး BGF, အိၣ်ဝဲဒၣ်ဒ်သိး အဝဲ အလၢ လဲၣ် DKBA ဆှၢထီၣ်, အဘျီလၢကရံၣ်နံၣ်တဖၣ်နာ်က့ဆှၢထီၣ်ကီးလီၤ, ဆၣ်ဂီၤ, ဆၣ်ဝါ, KNPP ဆှၢထီၣ်ကီးလီၤ, အဝဲတဲပျးယၤ, တၢ်ပၢၢ်ဆၢန့ၣ်ဆှၢထီၣ်, ဘၣ်ဃးပှၤဖီၣ်, တၢ်ပညိၣ်တိာ်ပာ်န့ၣ် မ့ၢ်ဒ်သိးသိးလီၤ, အတၢ်ပညိၣ်တိာ်ပာ်, အဃိန့ၣ်ဒီး ပယီၤန့ၣ်ကွၢ်လီၤဝဲပူၤဘျီန့ၣ် တဲဝဲဒၣ်တၢ်ဝဲအံၤန့ၣ် မၤတသ့ဒံးဘၣ်. ဘၣ်မနုၤလဲၣ် အတၢ်ပညိၣ်ခီန့ၣ်မ့ၢ်တၢ်ဒ်သိးသိးတဲဝဲဒၣ်, နမ့ၢ်ဟ့ၣ် KNU အတၢ်ခွဲးတၢ်ယာ်န့ၣ် နကဘၣ်ဟ့ၣ် PC, နမ့ၢ်ဟ့ၣ် PC န့ၣ် နကဘၣ်ဟ့ၣ် BGF, နမ့ၢ်ဟ့ၣ် BGF န့ၣ် နကဘၣ်ဟ့ၣ်အဒီး DKBA, တၢ်အိၣ်ဒီးအခိၣ်နၢ်အစုကကျိၤကိးဂၤဒဲး, အကီၢ်ခိၣ်ဒၣ်ဝဲလၢအကျိာ်ကျးအိၣ်ကိးဂၤဒဲး, လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး ဟ့ၣ်တသ့ဘၣ်တဲ, ဟ့ၣ်တသ့လၢတၢ်ဂ့ၢ်မနုၤလဲၣ်န့ၣ်, ကယံာ်ဖံးန့ၣ်ထံၣ်န့ၣ် နသးကခွဲးလီၤက့ၤပှဲၤအံၤန့ၣ် တမ့ၢ်တၢ်ညီဘၣ်, တမ့ၢ်တၢ်ညီဘၣ်, နကခွဲးလီၤက့ၤဝဲန့ၣ် တမ့ၢ်တၢ်ညီဘၣ်, ကယံာ်ဖံးန့ၣ် အဝဲန့ၣ်လၢ ဝံၤတကူၣ်အီလိာ်တီၢ်တဲပျးယၤ, ပှၤမၤတၢ်လၢ ဘျီၣ်ဒိၣ်ခၢၣ်စး ပှၤကူၣ်ဘၣ်ကူၣ်သ့ဖးဒိၣ်တဂၤ အတဲပျးယၤ, လၢယလဲၤတၢ်အိၣ်ဖှိၣ်လၢပကိန့ၣ်, အဝဲဟဲစံးကွၢ်ယၤ, နတဲဖုပှဲၤမူ မၤမူထီၣ်ပှၤသံန့ၣ်မ့ၢ်နကီဧါ, ယတဲဒီးတၢ်ဝဲပတထံၣ်အိၣ်လၢတၢ်မၤနီၣ်ဘၣ်ဃးဒီး ပတဲလၢအမ့ၢ်မး အမၤမူထီၣ် ဒ်သိးကစၢ်ခရံာ်မၤမူထီၣ်က့ၤပှၤန့ၣ်, နၤယၤခဲအံၤပတထံၣ်နီတဂၤဘၣ်, အိၣ်လၢတၢ်ကွဲးနီၣ်ကွဲးခါဒီး ပှၤတဲပှၤနာ်ပှၤမၤန့ၣ်လီၤ. ဖုပှဲၤမူမၤမူ, အဝဲစံးကွၢ်တဲဒၣ် ဖုပှဲၤမူမၤမူထီၣ်ပှၤန့ၣ် မၤမူအဒ်လဲၣ်. ဘျီဒီး ယတဲအီၤစ့ၢ်ကီး, တၢ်လၢဖုပှဲၤမူမၤမူထီၣ်ပှၤန့ၣ် အဝဲဖဲအသူၣ်ထီၣ်ဘှီထီၣ်တၢ်အခါန့ၣ်, ငါန့ၣ်ပှၤလဲၤသမါ, တရူးအလဲၤ ပှၤမၤတၢ်လဲၤသမါန့ၣ် ဟဲမၤတၢ်, လီၤတဲာ်ဆံလၢဒၢလဲၤပျီၣ် လီၤတဲာ်ဆံလၢဒၢလဲၤပျီၣ်ဒီး ပှၤလဲၤတဲအီၤဖုဧၢ, ပှၤမၤတၢ်ဖိလီၤတဲာ်ဆံတဂၤ, ဒီးပဘၣ်လဲၤတီၣ်ဖျါလၢပဒိၣ်ပှၢ်, ဒီးဖုပှဲၤမူစံးကွၢ်အီၤ, သံနဃီဧါ, တဲဝဲတၢ်သံနဃီ, တၢ်ဒၢလဲၤပျီၣ်ဒီး တၢ်ဖီလာ်န့ၣ် ကစီၤဝဲအပျၢ် 30 မး, 30 ဒီး လီၤတဲာ်သံ, ဘျီဒီး ဖုအီၤန့ၣ် ဟဲပိာ်ဝဲဒၣ်ပှၤလဲၤပတံထီၣ်တၢ် တဂၤန့ၣ် ဟဲ, ဟဲဘျီလၢပှၤတဂၤန့ၣ် ပှၤအတကိးတမၤဘူးဘၣ်, ခီပညီဒ်သိး တဘျီတခီၣ်န့ၣ် တၢ်ကီတၢ်ခဲကအိၣ်ထီၣ်ဘၣ် ဒ်သိးနမ့ၢ်လဲၤဝံၤထီၣ်မူထီၣ်ဘျီဒီး ပလံၤကတဲလၢအတကိးမၤသံအအံၤလိာ်အသး အဃိန့ၣ်ဒီးပှၤကွၢ်လၢအမၤတၢ်အလီၢ် အစုတပျၢ်ခိၣ်တပျၢ်လီၢ်ဒီးလီၤတံၢ် အိၣ်ဒၣ်ဝဲဒ်န့ၣ်လီၤ. ခီပညီဒီး တချုးပှၤလဲၤတီၢ်လၢပလံၤဒီး အဝဲ ပှၤလဲၤတဲပၠးဆိဖုဘှ့ၣ်မူ ဒီးဖုဘှ့ၣ်မူဟဲဒီး ဖုဘှ့ၣ်မူန့ၣ်ဟဲဒီးလဲၤကွၢ်ဒီး ဖီၣ်ထီၣ်ဝဲအစုဒီး ထုးထီၣ်တၢ်ဂဲၤဆၢထၢၣ်ဘျီဃီ မၤမၤဒ်လဲၣ်ဒ်လဲၣ်တဲတဘၣ် ထုးထီၣ်တၢ်ဂဲၤဆၢထၢၣ် ဂဲၤဆၢထၢၣ်ဘၣ်ဒီး အဝဲ ကွၢ်ဝဲမဲာ်ဒီးစံးကွၢ် နဘၣ်တၢ်တမံၤမံၤဧါ စံးကွၢ်ဒၣ်ပှၤလီၤတဲာ်သံ ဒီးပှၤလီၤတဲာ်သံအန့ၣ်ကွၢ်ထီၣ်မဲာ်တဲတဘၣ်နီတမံၤ ဘျီဒီးဖုဘှ့ၣ်မူပျဲလီၤစုဒီး အဝဲဂဲၤထီၣ်က့ၤထီၣ်မၤက့ၤတၢ်လၢအကစၢ်မၤဝဲလီၤ. လၢဒၢလၢပျိၢ် က့ၤထီၣ်မၤ က့ၤထီၣ်ဘျီဒီး ဖုဘှ့ၣ်မူကွၢ်ဃီပှၤလဲၤကိးဂၤ ဒီးပှၤဂၤနတဲသံဒီး ယစံးကွၢ်တဲဆၢတဘၣ်မးတမံၤ ဒီးက့ၤထီၣ်မၤတၢ် အဃိန့ၣ်ဒ်န့ၣ်အသိးဒီး ပတဲလၢဖုဘှ့ၣ်မူန့ၣ် မၤမူထီၣ်ပှၤသံ ပတဲအီၤန့ၣ် အဃိဒီး လၢပကစၢ်ပတထံၣ်ဧါ ပထံၣ်လၢ တၢ်စံၣ်စိၤတဲစိၤပူၤဒ်န့ၣ် အဃိန့ၣ်ဒ်န့ၣ်အသိးဒီး အဝဲအံၤန့ၣ်မ့ၢ်ဝဲဒၣ် ပတၢ်တဲနၢ်ပၢၢ်ဘၣ်ဃး တၢ်အိၣ်သး တၢ်လီၤလး တၢ်မၤအသး ဒီးဝံအူမီၢ်ဝီကလုၢ်ကထါသ့ၣ်တဖၣ် အဃိန့ၣ်ဘၣ်ဃးလၢ တၢ်ဂံၢ်စၢ်လၢ KTLA မၤဝဲဒၣ်န့ၣ် အိၣ်ဒီဒူၣ် အိၣ်ဒီဒူၣ် တၢ်ဂံၢ်စၢ်လၢ KNU မၤစ့ၢ်ကီးအိၣ်ဒီဒူၣ် တၢ်ဂံၢ်စၢ်လၢ BGF မၤစ့ၢ်ကီးအိၣ်ဒီဒူၣ် တၢ်ဂံၢ်စၢ်လၢ KNLA မၤစ့ၢ်ကီးအိၣ်ဒီဒူၣ် တၢ်ဂံၢ်စၢ်လၢ BGF DKBA စ့ၢ်ကီးမၤဝဲအိၣ်ဒီဒူၣ်လီၤ. အဃိန့ၣ် တၢ်ဂံၢ်စၢ်ခဲလၢာ်တဖၣ်န့ၣ် ပကစုပှ့ၤအီၤ ပာ်ဖှိၣ်က့ၤတၢ်ဂံၢ်ဆူၣ်သ့ၣ်တဖၣ်ဒီး မၤဖှိၣ်က့ၤတၢ်န့ၣ် မ့ၢ်ယတၢ်မုၢ်လၢ်အဒိၣ်အါလီၤ. နလဲၤဒၣ်တၢ်ထဲတဂၤတမ့ၢ်တၢ်ညီဘၣ်. ဘၣ်ဖုဖုမၤတၢ် လဲၤတဂၤတီၢ်တ့တီၢ်တ့ မိၢ်ထံၣ်မိၢ်ယၤထီၣ်နီၣ်ပျံၤလီၤ. အဃိန့ၣ်ဒ်န့ၣ်အသိးန့ၣ်ဒီး ပဆၢမုၢ်လၢ်လၢပပှၤကလုာ်လၢအဖီၣ်တၢ်စုကဝဲၤကိးဖုဒဲးန့ၣ် ကနၢ်ပၢၢ်လိာ်က့ၤအသးဒီး တၢ်ဂ့ၢ်ကီ တၢ်မဲာ်ဆှးလၢပမၤကမၣ်သ့ၣ်တဖၣ်န့ၣ် ပဲက့ၤအီၤလၢတၢ်ကပၤ, ပပာ်ဖှိၣ်မၤသကိးက့ၤတၢ်လၢ တၢ်ဂံၢ်ဆူၣ်ဘါဆူၣ်လၢတၢ်သူၣ်အိၣ်သးအိၣ်နီၢ်နီၢ် လၢတၢ်အဲၣ်တၢ်မၤသကိးလၢသးတဖျၢၣ်ဃီမ့ၢ်အိၣ်န့ၣ် ပတၢ်မၤနၢၤတမ့ၢ်တၢ်ကီဘၣ်. တမ့ၢ်လၢပဒုးထံတမံၤဘၣ်. တၢ်လၢပကမၤန့ၢ်က့ၤတၢ်သဘျ့န့ၣ် ပမၤလၢထံရူၢ်ကီၢ်သဲးသ့, ပဒုးလၢကျိလၢဝှၤသ့, ပမၤလၢတၢ်ကစံၣ်ကစီၣ်သ့, သ့ခဲလၢာ်လီၤ. ပမၤလၢတၢ်ဒိတၢ်တဲာ်သ့, ပမၤလၢတၢ်အီၣ်တၢ်အီသ့, သ့ခဲလၢာ်လီၤ. ဘၣ်ဆၣ်ဒီး ပမ့ၢ်အိၣ်ကပိာ်တခိၣ်ပဒဲဒုးအီၤန့ၣ် ပှၤကညီဖိတဂၤ ကဘၣ်ကဲကမျၢၢ်သၢဂၤလွံၢ်ဂၤန့ၣ် ကဲဝဲတသ့တဘၣ်ဂီၢ်ဘၣ် ယဆိကမိၣ်န့ၣ်, ယဆိကမိၣ်လၢခိၣ်နၢ်သ့ၣ်တဖၣ်သ့ၣ်ညါဃီဝဲမး. အဃိန့ၣ်န့ၣ် ခဲအံၤပှၤမ့ၢ်တဲဒီးလၢယၤန့ၣ် ယကဲဝဲဒၣ် KTLA ကမျၢၢ်, တၢ်စူၢ်လၢကီၢ်သူလ့ၤပူၤဒီး ကီၢ်သူလ့ၤတဘ့ၣ်ဃီလီၤ. သုးက့နွံဘ့ၣ်ဃိးဘ့ၣ်နာ်က့န့ၣ် အိၣ်လၢကီၢ်သူလ့ၤအပူၤလီၤ. ဒီးပှၤတနီၤတဲဝဲဒီး KTLA န့ၣ် အထံတအိၣ်အကီၢ်တအိၣ် အသုးက့တအိၣ်နီတဘ့ၣ်, ဒီးကီၢ်သူလ့ၤမ့ၢ်န့ၣ် သုးက့နွံ သုးက့တၢ တုၤလၢသုးက့နွံန့ၣ် သုသးကိးလၢ ကီၢ်သူလ့ၤသုးက့ မ့ၢ်သုသးကိးလၢ သုးက့ဒ်လဲၣ်ကၢ် ကီၢ်ဖဲဘ့ၣ်အသုးက့ ကီၢ်ပယီၤသုးက့ဧါ ဘၣ်ကိးလဲၣ်လဲၣ်ဒီး ဆဲးပၠးကီးပှၤစဲး, မ့ၢ်ယဲယထံၣ်လၢ တၢ်ကီၢ်သူလ့ၤသုးမုၢ်ဒိၣ်တၢ် သုးက့ကိးဘ့ၣ်ဒဲးမ့ၢ်ကီၢ်သူလ့ၤသုးက့လီၤမး. အဃိန့ၣ်ဒီး ယဆၢမုၢ်လၢ်လၢ အဝဲဘၣ်မနုၤလဲၣ်န့ၣ် ပှၤကိးဂၤဒဲးပၢၢ်ထီၣ်ဖျိထီၣ်က့ၤကီး ဆိကမိၣ်ဒီးဖုထံၣ်န့ၢ်ထီၣ်က့ၤကီး, ဖုသူၣ်ပှၢ်သးပှၢ်ဒီးမံတပ့ၤထံန့ၣ်ဘၣ်ကီးလံ, ဖုထံၣ်န့ၢ်ဖုကိၣ်လံၤထံကီး, သုမ့ၢ်အိၣ်ဒီးကွၢ်သုသးအိၣ်ဒီးဆိကမိၣ်, နၤအိၣ်ဒီးကနၣ်, မ့ၢ်ချံအိၣ်ဒီးကွၢ် နၤဒ်အိၣ်ဒီးနၢကွၢ်ကီးတၢ်, အဃိန့ၣ်ဒ်န့ၣ်အသိးန့ၣ်ဒီး တၢ်ဘၣ်တၢ်ကမၣ် တၢ်ဝံၣ်တၢ်တဝံၣ် တၢ်နၢမူတၢ်နၢယုာ် နၢဘၣ်ကီးဒီးဒုးထံၣ်, မ့ၢ်ယဲအီၤဒုဒီး ကဲးဒိးတဲန့ၣ်မး တမ့ၢ်လၢကၠိဖိပှၤနီတဂၤလီၤ, ကၠိဖိယပှၤကလုာ်လီၤ, ယပှၤကလုာ်န့ၣ် မ့ၢ်အိၣ်ဒီးတၢ်ဃူတၢ်ဖိးန့ၣ် ယသးခု, မ့ၢ်အိၣ်ဒီးတၢ်ဖံးတကီၢ်မၤတကီၢ်လၢသးတဖျၢၣ်ဃီ ဒ်မ့ၢ်ပှၤတကလုာ် အဲၣ်လီၤကွံလီၤသးန့ၣ် ယသးမုာ်, ယမ့ၢ်အိၣ်လၢတၢ်လီၢ်ဖဲလဲၣ်ဖဲလဲၣ် ယသးမုာ်, ယမ့ၢ်သံယသးမုာ်, ယမ့ၢ်မူယသးမုာ်, ယသးမုာ်မး, အဃိန့ၣ်ဒ်န့ၣ်အသိးဒီးလၢဟါဒီးနၣ်ရံၣ်န့ၣ် ဘၣ်ဃးလၢတၢ်ဂံၢ်ဆူၣ်တၢ်ဂံၢ်စၢ်လၢ ပပှၤကလုာ်အတၢ်မၤသကိးပူၤန့ၣ် ယအဲၣ်ဒိးပာ်ဖျါထံန့ၣ် ဒီးဖိလံၤကိးဒံကိးနီၢ်ဂၤဒဲးလၢကနၣ်, မ့ၢ်ကဲဘျုးကဲဖှိၣ်ဒီး မူထွဲမၤထွဲမၤသကိး, မ့ၢ်တကဲဘျုးကဲဖှိၣ်ဒီး ဟဲစံးကွၢ်ယၤ, ဖုန့ၣ်တဲအခါယဲယတူၢ်လိာ်နတၢ်တသ့ဘၣ် ဒီးတူၢ်လိာ်မ့ၢ်သ့ယဲကဲအကလီ ဘၣ်ဆၣ်နာ်က့ဒီး နတူၢ်လိာ်တၢ်တသ့လၢကျဲဒ်လဲၣ်ဒ်လဲၣ် ယအဲၣ်ဒိးစံးကွၢ်ကဒါက့ၤန့ၣ်, ယအဲၣ်ဒိးစံးကွၢ်ကဒါ, နတူၢ်လိာ်မ့ၢ်သ့န့ၣ် ယတူၢ်လိာ်နၤလီၤ ဘၣ်ဆၣ်နာ်က့ဒီး ဟဲစံးကွၢ်ယၤ, နတူၢ်ယၤတသ့လၢတၢ်ဂ့ၢ်မနုၤလဲၣ် ယအဲၣ်ဒိးစံးကွၢ်ကဒါန့ၣ်မး. အဃိန့ၣ်ဒီးလၢဟါနၣ်ရံၣ်န့ၣ် အဂၤတၢ်သံကွၢ်စံးဆၢဒီး ယကတဲထံအံၤလၢခံကတၢၢ် ယသးအိၣ်ဆၢဂ့ၤဆၢဝါဘၣ်က့ၤယပှၤကလုာ် ယကီၢ်သူလ့ၤထံဖိကီၢ်ဖိ, ယကီၢ်သူလ့ၤခိၣ်နၢ်, ယကီၢ်သူလ့ၤပဒိၣ်ပှၢ်, ယကီၢ်သူလ့ၤသူၣ်မံသးဘိ, တမ့ၢ်ယတဲထဲ KTLA ဘၣ်နီၤ, ကယဲၢ်ယပှၤကလုာ်လၢ တြီဆၢဒုၣ်ဒါအၢသီလၢမၤအၢမၤနးပပှၤကလုာ်, မ့ၢ်ယကီၢ်သူလ့ၤသူၣ်မံသးဘိခဲလၢာ် ယပာ်ဒ်န့ၣ်လီၤမ့ၢ်ယဲ, ယတပာ်ဒိၣ်ဆံးအါစှၤ, ယတပာ်ဖုၣ်ပာ်ထီဘၣ်, ယပာ်လၢမ့ၢ်ယပှၤကလုာ် ပှၤဒူပှၤဃိၤဒ်သိးသိးဒီး မၤသကိးတၢ်လၢသးတဖျၢၣ်ဃီ, တမ့ၢ်လၢယကိး KTLA လၢကီၢ်သူလ့ၤသုးမုၢ်ဒိၣ်ဒီး KNLA န့ၣ် တမ့ၢ်ကီၢ်သူလ့ၤသုးမုၢ်ဒိၣ်တမ့ၢ်ဘၣ်မး, အဃိန့ၣ်န့ၣ် ခီပညီတၢ်လၢတဘၣ်န့ၣ် ပှၤစးတဲ ဃံတဘၣ်န့ၣ် ပကဘီဘၣ်က့ၤ ဒီးကုတဘၣ်န့ၣ် ပဘၣ်ဘီဘၣ်က့ၤ, အဃိန့ၣ်ဒီး ပှၤတနီၤနီၤန့ၣ်ဒီး တၢ်လၢ KNLA န့ၣ် ပမ့ၢ်တဲလၢပှၤကညီန့ၣ် သုးမုၢ်ဒိၣ်အတၢ်ထူၣ်ဖျဲး, တဖျါလၢကီၢ်သူလ့ၤအသုးမုၢ်ဒိၣ်တၢ်ထူၣ်ဖျဲး, သုးမုၢ်ဒိၣ်အတၢ်ထူၣ်ဖျဲး တဲဒ်န့ၣ် တၢ်သုးမုၢ်ဒိၣ်ဒၣ်မ့ၢ် ကီၢ်လါသူအသုးမုၢ်ဒိၣ်, ကီၢ်လီဝါအသုးမုၢ်ဒိၣ်, ပယီၤသုးမုၢ်ဒိၣ်ဒၣ် သုးမုၢ်ဒိၣ်ခဲလၢာ်လီၤမး, အဃိန့ၣ် ပဘၣ်ကိးလီၤဆီ ကီၢ်သူလ့ၤအသုးမုၢ်ဒိၣ်အတၢ်ထူၣ်ဖျဲး ဘၣ်မ့ၢ် ဘၣ်ပဒ်န့ၣ် ပတကိးလၢ KNU အသုးမုၢ်ဒိၣ်တၢ်ထူၣ်ဖျဲးတကိးဘၣ်, ကိးလၢအသုးမုၢ်ဒိၣ်အတၢ်ထူၣ်ဖျဲး, ယနၢ်ဟူပှၤတဲယမၤဘၣ်ကမၣ် ယတနၢ်ပၢၢ်ဘၣ်မ့ၢ်သး, ယတမ့ၢ်ကီးပှၤကူၣ်ဘၣ်ကူၣ်သ့လီၤဘီလီၤမ့ၢ် ပျံၤထီဒီး ယသးပှၢ်ဒီး ယလဲၤခီဖျိဝဲတၢ်ဒီး ယတဲပၠးအသုဒ်န့ၣ်လီၤ. အဃိန့ၣ် ပှၤကိးဝဲဒၣ် ယသ့ၣ်ညါလၢအပူၤကွံာ်န့ၣ် ယအိၣ်လၢကလီၤကီး ပှၤကိးလၢ သုးမုၢ်ဒိၣ်တၢ်ထူၣ်ဖျဲး ဘၣ်ဃးလၢ KTLA, KNLA သုးမုၢ်ဒိၣ်တၢ်ထူၣ်ဖျဲး, မ့မ့ၢ်အီၤလၢ KNDO န့ၣ် လၢညါကၠိန့ၣ် ကိးဝဲဒၣ်လၢ ဂၢၤသး, ကိးဝဲဒၣ်ဂၢၤသး ပှၤကိးလၢဂၢၤသး KNDO အမံၤမံၤအိၣ် ယမၤလၤကပီၤဘၣ်လၢညါ, အဃိန့ၣ်ဒ်န့ၣ်အသိးန့ၣ်ဒီး ကီၢ်သူလ့ၤအမုၢ်နံၤစ့ၢ်ကီးလၢညါ အဝဲ ကရူၢ်ခိၣ်နဲၣ်လီၤ စုသဝီပူၤသဝီပူၤ ပာ်တ့ၢ်တၢ်ဖံးတၢ်မၤဒီး တမၤတၢ်နီတမံၤန့ၣ် အိၣ်ဒံးအိၣ်ထူဒ်န့ၣ်, ကီၢ်သူလ့ၤမုၢ်နံၤမၤဝဲလၢညါအပူၤကွံာ်န့ၣ် ယဖိသၣ်ယမၤ, ဖိသၣ်သ့ၣ်ဧါ ယစးပှၤယမၤဘၣ်ဒံး ပှၤနဲၣ်လီၤတဘျီဘျီတနဲၣ်လီၤကိးမုၢ်နံၤ, ဒီးဒူဖိသဝီဖိန့ၣ် ပှၤမ့ၢ်နဲၣ်လီၤမးဒီးမၤ, ပှၤမ့ၢ်တနဲၣ်လီၤတမၤကီကဲကဲဂီၢ်ဘၣ်, ဒီးတနံၤညါအံၤဒီး မဟါကယသုးက့ယဲၢ် အခူၣ်အီၤဒီး ယသုးကွၢ်အီၤ နမၤကီမၤ, တဲဝဲသးမၤတချုး, ယတဲနမၤတချုးန့ၣ် ပှၤသးတဲပှၤမၤတချုး ပှၤအီၣ်တအိၣ်ဘၣ်န့ၣ်သ့ၣ်ညါ ယတဲဘၣ်ဒ်န့ၣ်, အဃိန့ၣ်ဒီး ပဘၣ်မၤလၢချုးမး, တၢ်တဘံၣ်တဘံၣ်အဆၢကတီၢ်ဒီးမုၢ်နံၤဒိၣ်ဒီးတမ့ၢ်အအိၣ်ပိာ်မုၢ်နံၤ အိၣ်လီၤတနံၣ်တဘျီတခါတခါန့ၣ်, အဃိဒီးပပူၤကွံာ်ပျဲကဲမၤကီမး ယဆိကမိၣ်န့ၣ် ဒ်သိးတၢ်သ့ၣ်ညါဒီး ခဲ social media ဆၢကတီၢ်ဒီး ပမ့ၢ်မၤဒီးလွံၢ်လီၤကီအီ သုးက့ယဲၢ်မၤလၤကပီၤကီၢ်သူလ့ၤမုၢ်နံၤ, သုးက့နွံမၤလၤကပီၤကီၢ်သူလ့ၤမုၢ်နံၤ, သုးက့သၢမၤလၤကပီၤကီၢ်သူလ့ၤမုၢ်နံၤ, သုးက့တၢမၤလၤကပီၤကီၢ်သူလ့ၤမုၢ်နံၤ မၤသကိးကိးဂၤဒဲးမး, နဖျါထီၣ်ဒီး မ့တမ့ၢ်န့ၣ် ပာ်ဖှိၣ်မၤသကိးတပူၤဃီမး, ကီၢ်သူလ့ၤမုၢ်နံၤ ပာ်ဖှိၣ်မ့ၢ်တသ့ဒီး မၤလၢသနၢၣ်မး, ဒ်သိးလၢညါပှၤဟ့ၣ်လီၤပှၤပမၤလၢသဝီပတီၢ်ပမၤသ့ဒီး သုးက့ဒီဘ့ၣ်မၤတသ့န့ၣ် ဖျါလၢပတပာ်ကဲ ပမုၢ်နံၤ, ပယီၤဖိတဲန့ၣ်ဆူန့ၣ်ညါ မုၢ်နံၤလုၢ်ဒိၣ်ပှ့ၤဒိၣ် လီၤဂာ်ဖျါဒ်န့ၣ်, တမ့ၢ်လၢပပဲာ်ဒိၣ်ဃံဒီး တၢ်ဒုးတၢ်ယၤဆၢကတီၢ်ဒီး ဘၣ်တဘၣ် မၤတချုးသဒါကဲဃဲကီးဘၣ်ဒီး ပတပာ်ဒံးပကမၤဘၣ်, နာ်က့မၤကပှၤစံးကွၢ်ယၤအိၣ်တဂၤ ဖုဒီးနတဲဒီးဟဲက့ၤအိၣ်က့ၤလၢနထံနကီၢ်နတၢ်အိၣ်တၢ်ဆိးလီၤ နဒူနသဝီ, ယတဲပဒူပသဝီန့ၣ် ပမ့ၢ်မီၢ်ထံးမုၢ်ကိးမုၢ်နၤ တမူကဲကိးမုၢ် ဘၣ်ဆၣ်နာ်က့ တၢ်ဂၢၢ်တၢ်ကျၢၤတအိၣ်အဃိဒီး ဘၣ်ဆိကမိၣ်ဒံး ယတဲအီၤဒ်န့ၣ်, တဲဝဲပှ့ၤလီၤကျိတိၤခဲနဟးမီၢ် free free လီၤ ယတဲအီၤ နတဲတခါလၢတူၢ်တသ့တဝၢ်ခဲလၢာ်ဒီး ဘၣ်မနုၤလဲၣ်န့ၣ် ယကွၢ်တၢ်ကစီၣ်က့ၤ ယတဲအီၤ, ယတထံၣ်လၢ ကီၢ်သူလ့ၤအတၢ်သဘျ့ရၤလီၤအသးဒံးဘၣ်အဃိန့ၣ် ပတဲလၢ free free န့ၣ် ခဲကိးပတၢ်တဲကဲကဲဒီး ပတၢ်တဲအသိး တဆါဘၣ်. မ့မ့ၢ်ပထံၣ်လံ တၢ်ရၤလီၤလံ ကီၢ်သူလ့ၤမ့ၢ်တၢ်သဘျ့လံ ဘိးဘၣ်သ့ၣ်ညါလၢဟီၣ်ခိၣ်ဒီဖျၢၣ် ပှၤကိးကလုာ်ဒဲးဘျီန့ၣ် အန့ၣ်ဘျီန့ၣ်လီၤတံၢ်မး နတဲလၢ free free ခဲအံၤခါဒုဒီး ယဲဒၣ် ယနာ်တဘူၣ်တဝၢ်ဒံး free free ခါဒၣ်ကဘၣ်ကီဒီးတၢ်အံၣ်ကီတခါခါဒီး free free လၢတအိၣ်ဒီးတၢ်အံၣ်ကီခါဒၣ် ပထံၣ်ဘၣ်လၢအပူၤကွံာ်ပှၤကညီလၢထီၣ်နုာ်စခါဝံၤ ပယီၤဟဲအူကဒါက့ၤစံးကလီၤ. အဃိန့ၣ်န့ၣ် ပမ့ၢ်တၢ်ကီ အဃိဒီးလၢဟါနၣ်ရံၣ်န့ၣ် ဖုအီၤန့ၣ် တဲတၢ်အါဂီၢ်ပှဲၤအံၤဒီး ဝံသးစူၤအဖုနီၤ, မ့ၢ်တဲတၢ်မ့ၢ်ဘၣ်ဒီးဟံးန့ၢ် မ့ၢ်တဘၣ်ဒီးကၠူကွံာ်နီၤ, ဒီးသးမ့တမ့ၢ်ဒီးစံးကွၢ်ကဒါအံၤဖုစ့ကလီၤ, ဆဲးဖူဒီးဖုစံးကွၢ်ဖု ဖုတဲစ့လီၤ, ဖုတဲဖုတကျိာ်တကျါဒီး ဖုတဲမ့ၢ်ဘၣ်ဒီးဘၣ်မ့ၢ်တဘၣ်ဒီး ဒ်ဖုတၢ်ထံၣ်တၢ်သ့ၣ်ညါလၢပှၤကလုာ်အဂီၢ်န့ၣ် ဖုအဲၣ်ဒိးဂံၢ်ဘါဒ်န့ၣ်လီၤ. လၢခံကတၢၢ်တၢ်အိၣ်ဆၢဂ့ၤဆၢဝါဘၣ်က့ၤ ဖိလံၤပှၤသူၣ်ဘီၣ်သးစၢ် ပှၤဃုထၢကူၣ်ဘၣ်ကူၣ်သ့ဒီးပဒိၣ်ပှၤခိၣ်နၢ် သူၣ်ဘီၣ်သးစၢ် သုးမုၢ်သံၣ်ဘိ သုးခိၣ်သုးနၢ်ခဲလၢာ် ထံဖိကီၢ်ဖိ ပှၤမုၢ်မ့ၢ်ပူၤခဲလၢာ် ဖုအဲၣ်ဒိးသးအိၣ်ဆၢဂ့ၤဆၢဝါက့ၤ ပတၢ်တူၢ်ဘၣ်ခီၣ်ဘၣ်နံၤအါလါကွၢ်လံဒီး မ့ၢ်န့ၣ်လၢခဲဆူညါ မ်တၢ်ဆိၣ်ဂ့ၤကလီကဒုးမ့ၢ်ဘၣ်က့ၤပပှၤကလုာ် ဒီးပကအိၣ်ဘၣ်က့ၤဒီးပထံသဘျ့ကီၢ်သဘျ့အဂီၢ်န့ၣ် မ့ၢ်ဖုအတၢ်ဆၢဂ့ၤဆၢဝါဒီးမုၢ်လၢ်ထွဲ ဒီးယွၤအတၢ်ဆိၣ်ဂ့ၤကလီကဒုးမ့ၢ်ဘၣ်က့ၤယပှၤကလုာ်ကိးဒံကိးနီၢ်ဂၤဒဲးဘၣ်တက့ၢ်. မ်တၢ်ဘျုး တၢ်ဘျုး ပစံးဘျုးဘၣ်က့ၤပဖုသီသံၣ်လၢဟ့ၣ်ပှၤတၢ်ဆၢကတီၢ်လၢ စံးဆၢဝဲဒၣ်ပတၢ်သံကွၢ်ယဲၢ်ဖျၢၣ်လၢ ဒီးပနာ်လၢကကဲထီၣ်ဝဲဒၣ် မိၢ်ပၢ်ပှၤဒိကနၣ်ဖိသ့ၣ်တဖၣ် အတၢ်ဆိကမိၣ်တၢ်ပာ်သူၣ်ပာ်သးမ့ၢ်ဂ့ၤ, ဘၣ်သ့ၣ်ကလီပလိာ်တနီၤ တလီပလိာ်တနီၤ အဝဲဒၣ် မ့ၢ်ဒၣ်ဖုသီသံၣ်ဒီးယၤခံဂၤ ပတၢ်ကတိၤသကိးလၢဟးထီၣ်ကတီၢ်နၣ်ရံၣ်ဝဲန့ၣ်လီၤ. ပအဲၣ်ဒိးစံးဘျုးဘၣ်က့ၤပှၤဒိကနၣ်တၢ်ဖိကိးနီၢ်ဂၤဒဲးလၢကွၢ်တၢ်လၢကလံၤကျါ ပမုၢ်တနံၤပနၢ်သပှၢ်ကတၢၢ် ဒီးပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ရံၣ်ယၤတဘ့ၣ်ဃီအဖီလာ်န့ၣ် မ့ၢ်ပတၢ်ဆၢဂ့ၤ တုၤလၢဟးထီၣ်ကတီၢ်နၣ်ရံၣ်ဝဲန့ၣ်လီၤ. တၢ်ဘျုး